ကဲ ဝံၤလံ. အီၣ်လၢက့ၤ ဝဲမၤ ဝဲမၤမၤဘျဲၣ် ဘီသိၣ်ဝဲနၤ အဘျဲၣ် ဝီၤကိၢ်လၢဝဲအံၤ နကဲကဝီၤကိၢ်ဧါ, အဝဲကဲကဝီၤကိၢ်လံဆံးလၢ, နတီၢ်, တၢ်တဲဝဲတံၢ်နၤလီၤ နဟးတဲကြီတၢ်ကလီၤ ပှၤနံၤဒိၣ်ထီၣ်ဒီး, ခီစၢၵ်ၣ်ခိၣ်ဝဲ, ရၤမုၣ် မ့ၢ်လဲၣ်, မ့ၢ်, ဘၣ်သိၣ်အံၤနခီၣ်ဆံးလၢ, နခီၣ်ဘျါလံဧါ, ဟါ, ဟါယါ, ညီဒ်အီၤ, နီၢ်စက့ၤကလဲၣ်လီၤဃံတုၤလၢစက့ၤခီၣ်ကၢ်အံၤဝဲ, နဲနခီၣ်မး, အခီၣ်ဘၣ်ခွါနၤ, အဝဲန့ၣ်လီၤဃံ, အယဲၢ် နဖိဒိၣ်မုၣ်ဒၣ်လီၤဃံစက့ၤခီၣ်ကၢ် နဲနစက့ၤတခီၣ်ကၢ် နခီၣ်ဘၣ်လီၤ, အခီၣ်ဘၣ်ခွါနၤ ကဲ ကဲ ကဲ, ခံကိးထီၣ်လံ, သရၣ်တၢ်ဆံးတဂၤ ဟဲခွဲးဒီးယၤတဂၤ, သရၣ်တၢ်ဆံးတဂၤ တၢ်မုာ်ဘၣ်ဒီးယၤတဂၤ တၢ်ဘျဲၣ်, ကိးလၢကါ, ပှၤကးဘၢမ့ၢ်လၢာ်လံ ပှၤလူဝံၤတပၢၢ်လၢာ်လံ, ပှၤလူဝံၤတပၢၢ်လၢာ်လံ ပှၤအီၣ်လၢာ်လံ, က့ၤဧါ, ခိၣ်သၣ်ခံလဲၤထီၣ်သီခါဒ်သိးသီ, ဘျၢဘျၢခီဘျၢဘျၢ ဘျၢခီဘျၢ, အံၤညၣ်လူၢ်ဘိပြံဘၣ် ဟဲဟ့ၣ်အီၣ်ယၤ, ဘူးက့ဟဲဟ့ၣ်အီၣ်ယၤ ညၣ်လူၢ်ဘိပြံဘၣ်, ဘိကိၣ် 1 ကံလိဘျဲၣ်ညါ, ဘိကိၣ် 2 ကံလိညါ, ဘိကိၣ် 5 ကံလိညါ, ဘိ လဲၤယၤ, ပက့ၤဂီၤ, ကွၢ်တၢ်အီၣ်မ့ၢ်တဝံၣ်ဘၣ် ဘူးယီၢ်က့ၤလဲၣ်န့ၣ် နကွၢ်, အလူၢ်သၣ်န့ၣ်ဝံၤ ဟဲထီၣ်ကၠီၤလၢယ့ၣ်ပလဲၤတနၤန့ၣ်, ဘီတကျီ, နဘီယါလီၤ, ခီၣ်ထီၣ်ဒံးဘီတကျီ, ဘီ, တၢ်တပှီၤဖိန့ၣ်, နကွၢ်ခီၣ်ဒံးထီၣ်ဂ့ၤမး, တုၤလီၤဒီးတၢ်အီၣ်မ့ၤလီၤလံ တလါတဘျီ တၢ်အီၣ်ဘူၣ်အိၣ်ဃုာ်ဒီးအဝဲနီၢ်ခိတၢ်အီၣ်သ့ၣ်တဖၣ်, ဒီပုၢ်ဝဲၢ်မိၢ်ပၢ်လၢသူၣ်ဝံၤသးဝါသ့ၣ်တဖၣ်, အဝဲတဂၤလၢ, ဒီပုၢ်ဝဲၢ်လၢမိၢ်ပၢ်သူၣ်ဝံၤသးဝါသ့ၣ်တဖၣ် ဖီဟ့ၣ်အီၣ်ဘၣ်မး, မတၤလၢၤဘၣ်, ဘီၣ်မ့ၢ်ဘၣ်တၢ်န့ၣ် တအ့တံၢ်ယၤ, ဝံၣ်ညၣ်ညၣ်, ပှၤတမၤဘၣ် ပယီၤတဲ, ပယီၤအီၣ်ညၣ်မးမၤ အိၣ်လၢထံကျိဖးလၢ်, ပယီၤအိၣ်လၢထံကျိလၢ် တၢ်အီၣ်ညၣ်မးမၤ, တၢ်ခါအံၤပှဲၤဒၣ်ဒ်, မတၤလၢ်, ဆီညၣ်, ပှၤတမၤဘၣ်တဲ, တဲန့ၣ်ခါမး, လိာ်သး, ဆ့န့ၣ်တကီဘျီလီၤ, တၢ်ယကိးက့ၤနၤ တက့ၤ, ဖုယီၢ်အ့ၣ်တန့ၢ်ဘၣ်, ညၣ်ဒီးဖုယီၢ်တအီၣ်ဘၣ်, ဆီခီၣ်ဒီးဖုယီၢ်အ့ၣ်တန့ၢ်ဘၣ်ဒီး, အိၣ်တ့ၢ်လူၢ်သၣ်ဟံးကၠိထံတခါလီၤဒီး ဖုယီၢ်ဖျိးလံ, ကဲဖျိးယိာ် သရၣ်ဖိ, ကွၢ်ယၤတဂ့ၤ, အ့ၣ်တန့ၢ်ဘၣ်, ဆီခီၣ်ဒီး အဝဲတၢ်ခါန့ၣ် ကလဲၣ် အညၣ်ဒီး, ညၣ်မနုၤလဲၣ်, ကဒါလၢတၢ်န့ၣ်, ပှၤန့ၢ်မ့ၢ်ဧါ, Oh, let's go. ဝဲဝဲရၢကါ, ကါကနါဒီး, ဝဲစံးပတူညါဒီး ပှၤကါကိၣ်ဂ့ၤလံ, ကၠနဘူလံ, ကၠနဘူလံ, ဝဲဆဲးအါလဲၣ်ဒၣ်အံၤ, ဃိးကလး ဃိးကလး အိၣ်ဒီး phone ဝဲဒၣ်အံၤ, စံးပတူ phone, ဖိတအိၣ်ဘၣ်သရၣ်ခီၣ်တၢ်န့ၣ်, အိၣ်ဘၣ်, ဖိဘၣ်, ဖိတအိၣ်ဘၣ်သရၣ်ကဝီၤခိၣ်ကါန့ၣ်, တမ့ၢ်ဘၣ်တၢ်န့ၣ် Toyota, Toyota တမ့ၢ်ဘၣ် Toyota, တဲ Toyota တုၤတုၤတုၤတ့ၢ် ကဲခးဆ့ၣ်နီၤဧါန့ၣ်ဒုး, မ့မ့ၢ်အသီစံးဂၤဒုး က့ၤကၠီၤဝဲဒၣ်လီၢ်လံၤလံဒီး, ဝဲဒၣ်မ့ၢ်, လဲၤထဲအီၣ်ကုၤဂၤ, လၢနမ့ၢ်ဟံးမညါန့ၣ်, တယီ, နီၢ်ဝၤတပိၢ်နဘၣ်လဲၤခူၣ်လၢအဝဲတၢ်ကိၢ်လိာ်အမိၢ်ဟံၣ်န့ၣ်, ဒီဒူၣ်, လဲၤဧါ, ခဲအီၤက, တဟါညါအံၤ ဘၣ်လဲၤအိၣ်ထီၣ်အိၣ်ကၠိဘၣ်ဒီး တၢ်မ့ၢ်တၢ်ကိၢ်လိာ်မိၢ်ဟံၣ်တမ့ၢ်ဘၣ်, အီၣ်ဘၣ်တၢ်, အီၣ်ဘုၣ်ယဲ, တၢ်ဖိသၣ်တဂၤအံၤ, ဟးနီၤလီၤဘူၣ်ဖဲမုၢ်ကၢ, ရၣ်ပျဲလ့ၣ်, ပျဲလ့ၣ်ဝဲရၣ်, ဝဲကၠိ, ဝဲကၠိ, အလီၤ, အယဲ, အကုၤထီၣ်ဖဲလီၤ တၢ်ပာ်လီၤ တထီၣ်လၢယၤအံၤ, လၢနခးအီၤဒီး phone ဒီး, ပှၤခးဒီး phone ရ့ကွံာ်လီၤဝဲ အဝဲခးရ့ကွံာ် အမူထီၣ်ကဒါလံ, အသံဝံၤမူထီၣ်ကဒါလံမ့ၢ်, ယဲ, မၤ, ဝဲ bro, bro လဲၤဘျီ, ဝဲန့ၣ်, ဝဲဖံဧၢ, ဖံတဂၤန့ၣ်မ့ၢ်, က့ဘၣ် က့ဘၣ်, မုၢ်ဂၤဒီး, ဝီအ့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  ဝီအ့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  ဝီအ့အ့ဝီ, တ့တ့ဝ့ၤ ဝဲ bro, မၤနီၣ်နီၤ, ယကယါနၤဒီး, ဝံၤလါထး, ညၣ်ငဒါဒီးမနုၤလဲၣ်နီၤ ညၣ်, ဆီညၣ်, ဆီညၣ်ဒီးလူၢ်သၣ်ဟံၣ်ဆိထံ, ဖဲ ဖုယီၢ်အီၣ်ဘူၣ်ဝံၤ ဟဲယီၢ်က့ၤအီၣ်ဘူၣ်ကဲ, တၢ်ဘျုးလီၤ ယွၤဆိၣ်ဂ့ၤ,